ကဲ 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 နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တၢ်ဂီၤမူလၢသုကထံၣ်အီၤခါခါအံၤန့ၣ် ယကပျးဂုာ် ယကဒုးကွၢ်ဂုာ် တံၤဖိသကိးဖိသ့ၣ်တဖၣ်ကိးဒံကိးဂၤ, အဝဲအံၤမ့ၢ်ဝဲဒၣ် ပပှၤကလုာ်ပှၤစိာ်တၢ်စုကဝဲၤတဒူၣ်စ့ၢ်ကီး လၢအမ့ၢ်ဝဲဒၣ် KTLA အသုဝဲသ့ၣ်တဖၣ်န့ၣ်ဒီး ဖဲမဟါတနံၤ 26 သီ 10 2025 န့ၣ်ဒီး တၢ်လီၢ်ဖဲအူကြ့ၢ်ခံ အသုဝဲသ့ၣ်တဖၣ်န့ၣ်ဒီး မၤစ့ၢ်ကီးဝဲဒၣ် တၢ်ထုးလီၤဝဲဒၣ်နီၣ်တယၢ်ဖးဖီတၢၣ် တၢ်ဂ့ၢ်တၢ်ကျိၤဃီန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ. ခဲခါအံၤန့ၣ်ဒီး လၢကီၢ်ကၠီၣ်တဲၣ်အပူၤန့ၣ် အဝဲဒၣ်နီၢ်ပၤမုၣ်လၢစီၤပၤနီၣ်ဂံၢ်ခွံ အတၢ်လဲၤပူၤကွံာ်အဃိသတးဒီးန့ၣ်ဒီး လၢ KTLA တကပၤသနာ်က့ အသုဝဲသ့ၣ်ညါဒီးပလၢၢ်ဘၣ်စ့ၢ်ကီးဝဲဒၣ်လၢကီၢ်ကၠီၣ်တဲၣ် လၢကၠီၤလိၣ်ကၠီၤပၤသ့ၣ်တဖၣ်အံၤန့ၣ် အဘျုးအဖှိၣ်ဘၣ်အသုဝဲသ့ၣ်တဖၣ် ဒိၣ်မးအါအါဂီၢ်ဂီၢ်အဃိသတးဒီးန့ၣ်ဒီး အသုဝဲသ့ၣ်တဖၣ် မၤစ့ၢ်ကီးဝဲဒၣ်တၢ်ထုးလီၤဝဲနီၣ်တယၢ်ဖးဖီတၢၣ် အတၢ်ရဲၣ်တၢ်ကျဲၤန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ် ကညီပှၤစိာ်တၢ်စုကဝဲၤတဖု လၢအသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်တၢ်သူၣ်အုးသးအုး လၢနီၢ်ပၤမုၣ်လၢစီၤပၤနီၣ်ဂံၢ်ခွံ အတၢ်လဲၤပူၤကွံာ်လၢတၢ်တဘျီညါအံၤစ့ၢ်ကီးန့ၣ်လီၤ. တကတီၢ်ဃီဒီး အဝဲဒၣ်ပနၢ်ဟူဘၣ်သုးခိၣ်သုးနၢ်တနီၤနီၤ အတၢ်ကလုၢ် လၢအဝဲစံးဝဲဒၣ် ဒီးပလၢၢ်ဘၣ်ဝဲဒၣ်လၢကီၢ်ကၠီၣ်တဲၣ် အိၣ်ဒီးဘျုးဖှိၣ်အါမး အံးထွဲကွၢ်ထွဲန့ၢ်ဝဲဒၣ် ပပှၤကလုာ်လီၤဆီဒၣ်တၢ်လၢဒဲကဝီၤသ့ၣ်တဖၣ် အနံၣ်တဘျုးဆံညါလံ နံၣ် 40 40 ဘျဲၣ်လံအသုဘၣ်ယၤ အဃိသတးဒီးန့ၣ်ဒီး အသုဝဲသ့ၣ်တဖၣ် ပလၢၢ်ဘၣ်ဝဲ တၢ်တခါအံၤ ဝံၤဘျီန့ၣ်ဒီး ပပှၤကလုာ်ဒီဒူၣ်ဒီထၢ လၢဟဲဖံးတၢ်ဟဲမၤတၢ် လၢကီၢ်တဘ့ၣ်အပူၤအံၤန့ၣ် အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်တူၢ်ဘၣ်ဝဲဒၣ် မ့ၢ်ဝဲဒၣ်ကၠီၤလိၣ်ကၠီၤပၤသ့ၣ်တဖၣ်တၢ်အဲၣ်တၢ်ကွံဘၣ် ပပှၤကလုာ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး လၢတၢ်လီၤမၢ်ဖးဒိၣ်တဘျီညါအံၤ လၢ KTLA တကပၤသနာ်က့ အသုဝဲသ့ၣ်တဖၣ်ပာ်ဖျါထီၣ်ဃုာ်စ့ၢ်ကီးဝဲဒၣ် တၢ်သးအုးန့ၣ်လီၤ. ကဲ ပကလဲၤကွၢ်သကိးတၢ်ဂီၤမူတခါအံၤနီၤ.အဝဲန့ၣ်ဒီး တၢ်ရဲၣ်တၢ်ကျဲၤဝံၤဝဲဒၣ်ထဲထဲအံၤလီၤ. အဃိသတးဒီးန့ၣ်ဒီး ပကွၢ်ဒီးဘၣ်ပသူၣ်ဘၣ်ပသးမုာ်ဂ့ၤမးလီၤ. လၢပပှၤကလုာ်သ့ၣ်တဖၣ် အသုဝဲပလၢၢ်ဘၣ် ကီၢ်ကၠီၣ်တဲၣ် အတၢ်အဲၣ်တၢ်ကွံ ကိးကလုာ်ဒဲးလီၤ ကိးဖုဒဲးလီၤ ပမ့ၢ်တဲလိၤလိၤမးနီၤ. ပာ်ဖျါဒုးသ့ၣ်ညါ ဂုာ်တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.